ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 29 သီနီၤ 2024 နံၣ်န့ၣ် ထံၣ်သးယီၤဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတဲဘၣ်တၢ်ကစီၣ်အခိၣ်တီအိၣ်ဒီးဝဲလွံၢ်ထံၣ်နီၤ. တၢထံၣ်မဲာ်သုးက့လွံၢ်နီၤ ဖီၣ် ပှဲၤမး ပှဲၤ 3000 ဒုၣ်ဒါသုးမီၤစိရိၤအသုးကလၢၤန့ၣ် KTLA နုာ်လီၤကဝီၤတံၢ်ဃာ်အီၤပှဲၤထီၣ်အသီ 10 ဒီး ဒုၣ်ဒါသုးမီၤစိရိၤပဟးတၢ်ကွဲးခဲလၢာ်တၢ်ကစီၣ်ပာ်ဖျါတခါနီၤ. ခံခါတခါမ့ၢ်လၢ မိုးကုတ် တၢ်ဒုးဆဲးကဲထီၣ်ဆူၣ်ဆူၣ်ကလဲာ်တၢ်ကစီၣ်ပာ်ဖျါတခါဒီးနီၤ. သၢခါတခါမ့ၢ်လၢ နောင်ချိုနီၤ TNLA သ့န့ၢ်ဒီးဝဲဒုၣ်ဒါသုးမီၤစိရိၤအသုးကလၢၤ 146 ဒုၣ်ဒါသံဝဲဒၣ်အဂၤ 10 နီၤ န့ၢ်ဝဲတၢ်စုကဝဲၤ တၢ်ကစီၣ်ပာ်ဖျါတခါဒီး လွံၢ်ခါတခါမ့ၢ်လါၡိနီၤ ဒုၣ်ဒါဒီး MND သ့ၣ်တဖၣ်န့ၣ် တၢ်ဒုးကဲထီၣ်နီၤ. လၢလါၡိဝ့ၢ်န့ၣ်ခဲအံၤန့ၣ် တၢ်ဒုးကဆဲးကဲထီၣ်ဒံးနီၤ. မ့ၢ်လၢ MNDAA န့ၣ် ကိးကးသုးမးနီၤ. မ့ၢ်တၢ်ကစီၣ်သ့ၣ်တဖၣ်လီၤနီၤ. တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤလၢ ပှဲၤ 3000 နီၤ တၢ်လဲၤနုာ်ကဝီၤတံၢ်ဝဲဒၣ် အိၣ်ဝဲဒၣ်အသီ 10 ပှဲၤထီၣ်ဒီး ဒုၣ်ဒါသုးမီၤစိရိၤန့ၣ် ပာ်ထီၣ်ကွံာ်ဝဲအသုးကလၢၤဒီး ဃ့ထီၣ်ကွံာ်ဝဲလၢအသုးကလၢၤပူၤခဲလၢာ်ဝဲဒၣ်န့ၣ် မ့ၢ်လၢ KTLA ထံဆဲးမဲာ်ယွၤနီၤ အသုးရ့ၣ်ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤလါယူၤ 18 သီနီၤ တၢ်စးထီၣ်လဲၤနုာ်လီၤကဝီၤတံၢ်ဝဲဒုၣ်ဒါသုးမီၤစိရိၤဖီၣ် 3000 အသုးကလၢၤအံၤနီၤ ဝဲဒၣ် KTLA ထံဆဲးမဲာ်ယွၤသုးရ့ၣ် လဲၤနုာ်လီၤကးတံာ်ဃာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတုၤလၢလါယူၤ 27 သီန့ၣ် ဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်ထံဆဲးမဲာ်ယွၤ အသုးရ့ၣ်ပှဲၤ 3000 အသုးကလၢၤဝဲအံၤန့ၣ် အဝဲဒၣ်အသုးကျိၤဟဲနုာ်လီၤဝဲအဃိဒီး ဒုၣ်ဒါသုးမီၤစိရိၤန့ၣ် ဃ့ထီၣ်ကွံာ်ဝဲဒၣ်ခဲလၢာ်တဘျီဒီး ပာ်ထီၣ်ကွံာ်ဝဲဒၣ်အသုးကလၢၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် ဝဲဒၣ်တၢ်ပၢဆှၢကရၢသုးကလၢၤသ့ၣ်တဖၣ်န့ၣ်နီၤ ပှၤလဲၤနုာ်လီၤရှဲလဲမၤပျီကွံာ်ဝဲဝံၤဒီးနီၤ ဒုၣ်ဒါသုးမီၤစိရိၤလၢအိၣ်ဆီလီၤသးအတၢ်လီၢ်တၢ်ကျဲ စခါသ့ၣ်တဖၣ်နီၤ ထီၣ်ဖိတၢ်လံၤသ့ၣ်တဖၣ်န့ၣ် ပှၤသ့န့ၢ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးမီၤစိရိၤအသုးကလၢၤဝဲန့ၣ် အဝဲဒၣ်က့ၤကဒါက့ၤဝဲလၢမီတီၣ်တကပၤနီၤ က့ၤဝဲဆူန့ၣ်နီၤ ပှၤလဲၤနုာ်လီၤရှဲလဲမၤပျီကွံာ်အသုးကလၢၤအိၣ်ဝဲဒၣ်န့ၣ် ထံဆဲးမဲာ်ယွၤ သုးရ့ၣ်ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤအဖီၣ် 3000 အသုးကလၢၤဝဲန့ၣ် မ့ၢ်ဝဲလၢ ဒုၣ်ဒါသုးမီၤစိရိၤန့ၣ် ခီၣ်ချ့သုးရ့ၣ် 101 နီၤ အိၣ်ဆီလီၤအသးအိၣ်ဝဲဒၣ်နီၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ KTLA အသုးမုၢ်ဒိၣ်နီၢ်နီၢ်ထီၣ်ဟူးထီၣ်ဂဲၤနီၤ PDF ဖိဒီးတကွဲးဖျါဝဲနီတစဲးဘၣ်နီၤ အိၣ်ဝဲဒၣ် KTLA သုးလၢလဲၤလဲၤကဝီၤတံၢ်ဃာ်ဝဲဒၣ် ပှဲၤထီၣ်အသီ 10 လီၤ ဒုၣ်ဒါသုးမီၤစိရိၤန့ၣ် ဃ့ထီၣ်ဝဲကျးဃံကျါနီၤ တၢ်ကစီၣ် မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီး KTLA အတၢ်ကစီၣ်န့ၣ် ပၢၢ်ထီၣ်ကီးတဘျီဘျီဘျီ သုးက့လွံၢ်တပၤနီၤ မ့ၢ်လၢသုးက့ဃုဘၣ်ဒီးတအိၣ်လၢၤဘၣ်မနီၤ မ့ၢ်တဲနီၤ သုးက့ဃုအီၤဒီး အိၣ်က့ၤလၢဘိၣ်ၡ့အိၣ်ဒီး ကမၤတကိးဃုဝဲဒၣ်ဒီး KNLA KNU သ့ၣ်တဖၣ်မနီၤ မ့ၢ်လၢတပၤန့ၣ်ဒီး အိၣ်လီၤ နမၤသကိးတၢ်ဝဲနီၤ အအိၣ်လီၤဆီဒီးမ့ၢ်ခဲအံၤန့ၣ် မ့ၢ်ဝဲဒၣ်လၢ KTLA အသုးမုၢ်ဒိၣ်နီၢ်နီၢ် ကလဲၤကဝီၤတံၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ကိးဝဲလၢ ပှဲၤ 3000 နီၤ ပှဲၤ 3000 မနီၤ မ့ၢ်တၢ်ကစီၣ်လၢအမုာ်စ့ၢ်ကီးလီၤနီၤ. ဒီးယကစးတဲပၠးဘၣ်ဒီး လၢအဝဲဒၣ်တၢ်ဒုးကစီၣ်နီၤ, တဲလၢတၢ်ဒုးကစီၣ်န့ၣ် တဲလၢမူကိးနီၤ, ဖဲမူကိးမး ဖဲတနံၤညါမုၢ်ဟါလီၤ ဖဲ 4 နၣ်ရံၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ, မူကိးဝ့ၢ်နီၤ, တၢ်ဘၣ်တိသဂၢၢ်လိာ်သး တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ် လၢဝီၤဖိသ့ၣ်တဖၣ်န့ၣ် ပှၤမၢအိၣ်လၢဒၢးပူၤနီၤ, အိၣ်လၢတၢ်ပူၤယဲန့ၣ်နီၤ, ပှၤဝဲတၢ်ပၢဆှၢကရၢသ့ၣ်တဖၣ်န့ၣ် ဟ့ၣ်ပလီၢ်အဝဲသ့ၣ်န့ၣ်လီၤနီၤ. ဖဲတနံၤညါအံၤ လါယူၤ 29 သီနီၤ, မုၢ်ဟါလီၤ 4 နၣ်ရံၣ် ဆၢကတီၢ်ဖဲမူကိးဝ့ၢ်လၢမုၢ်နုာ်တကပၤဒီး လၢမုၢ်ထီၣ်တကပၤ ခံကပၤလၢမးနီၤ, တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ဖဲမ့ၢ်တဒါ ကဝီၤဒ့အကိပူၤနီၤ, တၢ်ဒုးစဲးကဲထီၣ်ဝဲဒၣ်အီၤန့ၣ် သ့ၣ်ညါဘၣ်န့ၣ်လီၤနီၤ. လၢဝ့ၢ်ကိပူၤနီၤ, ဝ့ၢ်ကိပူၤဝဲဒၣ်ကဝီၤဒ့လၢကိးဝဲမ့ၢ်တဒါကဝီၤဒ့ပူၤန့ၣ် တၢ်ဒုးစဲးကဲထီၣ်ဆူၣ်ဆူၣ်ကလဲာ်စ့ၢ်ကီးလီၤနီၤ. ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်အိၣ်လၢကစၢ်ဟံၣ်ပူၤဃီပူၤနီၤ, တဘၣ်ဟးကျဲမုၢ်ပူၤဘၣ်ယဲန့ၣ်နီၤ, ဟးကျဲမုၢ်ဒီး ပှၤမ့ၢ်ခးလိာ်သးဒီးကဘၣ်ယဲန့ၣ်အဃိန့ၣ်, ကန့ၣ်အသိးန့ၣ် အဝဲဒၣ်ဒုၣ်ဒါသုးမီၤစိရိၤခီန့ၣ် ခီဖျိလၢခးနၢ်ကံၣ်နၢ်ကိၤကျိဖးဒိၣ်နီၤ, ခးတပျုၢ်တပျီၤကျိဖးဒိၣ်ယဲန့ၣ်အိၣ်အဃိန့ၣ်ဒီး အိၣ်လၢဟံၣ်ပူၤနီၤ, အိၣ်လၢက့ဘိပူၤယဲန့ၣ်နီၤ. ကန့ၣ်အဃိန့ၣ် ပဝဲဒၣ်တၢ်ပၢဆှၢကရၢသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဝဲဒၣ်ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်ခးတပျုၢ်တပျီၤတၢ် အိၣ်ဒၣ်အဃိနီၤ, မ့ၢ်အိၣ်ဝဲဒၣ်ဆီလီၤအသးဖဲမူကိး ဗျူဟာ နီၤ, အ ဗျူဟာ ကုန်း တၢ်လီၢ်သ့ၣ်တဖၣ်မးနီၤ, ပှၤသဝီဖိသ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤနီၤ. လၢဖဲမုၢ်ဆါခီတၢ်ဒုးစဲးကဲထီၣ်ဝဲဒၣ်ဃိးဒီး သုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးနီၤ ဟဲခးလီၤဝဲဒၣ်အိၣ်အဃိန့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်လၢမူကိးဝ့ၢ်နီၤ ဒုၣ်ဒါသုးမီၤစိရိၤအသုးကရၢသ့ၣ်တဖၣ်နီၤ အဝဲသ့ၣ်န့ၣ် အဝဲဒၣ်ဃ့ၢ်ထီၣ်ကွံာ်ဝဲနီၤ, ဃ့ၢ်ထီၣ်ကွံာ်ဝဲအဃိန့ၣ် ပှၤဝဲ ပှၤလဲၤလူၤမၤရှဲလဲကွံာ်နီၤ, တၢ်ဃ့ၢ်ထီၣ်ဝဲန့ၣ် ကူဝဲဒၣ်လၢသဝီဖိကူကၤမးနီၤ, တကးလၢသုးကူကၤဘၣ်န့ၣ် ပတသ့ၣ်ညါဘၣ်န့ၣ်အဃိန့ၣ် ပှၤလူၤဘၣ်လူၤမၤရှဲလဲမၤပျီကွံာ်နီၤ. ဒီးဝဲဒၣ်မူကိးဝ့ၢ်န့ၣ် မ့ၢ်ဒုၣ်ဒါသုးမီၤစိရိၤအသုးကရၢသ့ၣ်တဖၣ်န့ၣ် ပဝဲဒၣ်တအီသုးမုၢ်ဒိၣ်နီၤ TNLA နီၤ, NDY မန္တလေး PDF မးနီၤ, ဒီးမူကိးဝဲဒၣ်လီၢ်ကဝီၤဒုးယၤရဲၣ်ကျဲၤသုးရ့ၣ်မ့ၢ်ဝဲဒၣ်လၢ 122 တၢ 122 2 နီၤ 122 3 124 အသုးရ့ၣ်သၢရ့ၣ် န့ၣ်စးလၢလါယူၤ 25 သီန့ၣ် စးထီၣ်မၤတၢ်ထီၣ်ဒုးစ့ၢ်ကီးန့ၣ်လီၤနီၤ. ဝ့ၢ်လၢမုၢ်နုာ်တကပၤန့ၣ် ဒီနါကံ ဒုၣ်ဒါသုးမီၤစိရိၤအသုးကလၢၤနီၤ, ဒီးဗျူဟာကုန်းသုးကလၢၤ ဒီးရွှေသာယာသုးကလၢၤ, ဒီးပန်းသပြေ, ဒီးပန်းရောင်ကုန်းနီၤ, တၢ်လီၢ်ယဲၢ်တီၤန့ၣ် ပဝဲဒၣ်ကထၢဖၢဆၢကရူၢ်သ့ၣ်တဖၣ်န့ၣ် အဝဲဒၣ် သ့န့ၢ်ဝဲဘျီနီၤ, အစခါလၢအိၣ်တ့ၢ်သ့ၣ်တဖၣ်န့ၣ် ခဲအံၤန့ၣ် ဘၣ်လၢပှၤထီၣ်ဒုးရှဲလဲမၤပျီဘၣ်အဖၢမုၢ်န့ၣ်လီၤနီၤ. တၢ်သ့န့ၢ်ဝဲစခါန့ၣ်ယဲၢ်ဖျၢၣ်လံနီၤ လၢမူကိးတကပၤနာ်က့န့ၣ်, ကန့ၣ်အသိးန့ၣ် ဖဲန့ၣ်ဟူးဂဲၤအါဝဲလၢ မန္တလေး PDF နီၤ NDY ဒီးလၢဝ့ၢ်ဖီခိၣ်လၢတၢ်ဆဲးကျိးလိာ်သးကျဲသ့ၣ်တဖၣ်န့ၣ် ခဲအံၤန့ၣ် အဝဲဒၣ် သီၣ်တဲာ်ဝဲလံမးနီၤ, ပျၢ်တီၢ်န့ၣ် အဝဲဒၣ်အိၣ်ပတုာ်ကွံာ်သးလံ, ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးန့ၣ် ဟဲခးလီၤကဘီယူၤဒီးနီၤ, ခးတပျုၢ်တပျီၤဝဲကျိဖးဒိၣ်အါအဃိန့ၣ် ကမျၢၢ်ထံဖိကီၢ်ဖိသံဝဲဒၣ်အိၣ်လၢအဂၤ 10 လံန့ၣ် လီၢ်ကဝီၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. မန္တလေး PDF န့ၣ်သ့ၣ်တဖၣ်န့ၣ် အဝဲန့ၣ် ခဲအံၤန့ၣ် တဲဝဲဒၣ်အဂံၢ်ဘါဖးဆူၣ်ညါလီၤ, ကနၣ်လၢပှၤတဲပထံၣ်နီၢ်ဃီန့ၣ်, ဘၣ်န့ၣ်လၢအဝဲသ့ၣ်န့ၣ် န့ၢ်ဘၣ်တၢ်စုကဝဲၤဖဲမဟါဘၣ် ဖဲယိၤဒိၣ်ကလံၤစိးမၤဝဲဒၣ် 1027 မး 1027 အဝဲဒၣ်တၢ်ထီၣ်ဒုးတၢတဝီန့ၣ်မးနီၤ, တၢ်စုကဝဲၤလၢပှၤန့ၢ်ဝဲသ့ၣ်တဖၣ်န့ၣ် အါတက့ၢ်န့ၣ် ပှၤဟ့ၣ်လီၤဝဲသ့ၣ်မးနီၤ, ဟ့ၣ်လီၤဝဲမန္တလေး PDF န့ၣ် ကန့ၣ်အဃိန့ၣ် န့ၢ်ဘၣ်တၢ်စုကဝဲၤအါ, ကန့ၣ်အဃိန့ၣ် အဂံၢ်ဘါဆူၣ်နီၤ. ခဲအံၤန့ၣ် တၢ်ဟူးဂဲၤခဲအံၤန့ၣ် မၤတွဲတကိးဃုာ်ဒၣ်ဒီး TNLA န့ၣ် အဝဲဒၣ်မန္တလေး PDF န့ၣ် အနီၣ်ဂံၢ်နီၣ်ဒွးပာ်အါကတၢၢ်လီၤနီၤ. ဒီးယကစးတဲဒီး အဝဲဒၣ်မူကိးတၢ်ဒုးဝံၤလံန့ၣ် ကစးတဲဒီးလၢအဝဲဒၣ် နီၣ်ဆိနီၤ, နီၣ်ဆိဝံၤဘျီန့ၣ် လါၡိ တၢ်ဒုးန့ၣ် ကစးကဲထီၣ်သးတၢ်လီၢ်ကိးတီၤခဲအံၤနီၤ လၢအဝဲဒၣ်ယိၤဒိၣ်ကလံၤစိးဘၣ်န့ၣ် တဲဝဲဒၣ်နီၣ်ဆိ ရှုခင်းသာနီၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ 146 တၢ်လီၢ်တတီၤန့ၣ် TNLA တအီပလီၢ်သုးမုၢ်ဒိၣ်ထီၣ်ဒုးသ့န့ၢ်ဝဲဒၣ်ဒီးနီၤ, ထံၣ်န့ၢ်ဝဲဒုၣ်ဒါသုးမီၤစိရိၤအသံကၠိၣ်န့ၣ်အဂၤ 10 နီၤ, ဒီးကျိန့ၣ်န့ၢ်ဝဲဒၣ်ဒီဒိၣ်ထၢယဲၢ်န့ၣ် ကျိန့ၣ် ဂ့ၤကွၢ်တကွၢ် ခိၣ် 20 ဘျဲၣ်လံညါနီၤ, ကျိဒိၣ်ကျိဆံးနီၤ RPG န့ၣ် အိၣ်လွံၢ်ခိၣ်ညါ, ဒီးအဝဲဒၣ် 60 မမ ဒီးအဝဲဒၣ် 81 မမ ပၣ်ခဲလၢာ်နီၤ, တၢ်မၤအနီၢ်ကဒီးနီၤ တကွဲးဖျါဘၣ် ကကွဲးလၢကပာ်လၢရၤလၢခံဘၣ်လီၤနီၤ. ဒီးလၢမူမ့ၢ်နီၤ လွယ်ဝင်း ဒုၣ်ဒါသုးမီၤစိရိၤ စကခ 21 ဒီး ခလရ 223 နီၤ, ဒီး ခလရ 346 အသုးကလၢၤနီၤ, ဒီးနီၣ်ဆိ ဝ့ၢ်ပူၤန့ၣ် အိၣ်ဝဲဒၣ် ခမရ 616 အသုးကလၢၤသ့ၣ်တဖၣ်န့ၣ် TNLA သ့ၣ်တဖၣ်န့ၣ် TNLA သုးမုၢ်ဒိၣ်သ့ၣ်တဖၣ် ဘၣ်လၢထီၣ်ဒုးဝဲအဖၢမုၢ်နီၤ, တၢ်ကစီၣ်ပာ်ဖျါဝဲန့ၣ်လီၤနီၤ. ယိၤဒိၣ်ကလံၤစိးဖဲနီၣ်ဆိကီၢ်ဆၣ် ရှုခင်းသာ ဒုၣ်ဒါသုးမီၤစိရိၤအသုးကလၢၤ 346 အသုးကလၢၤန့ၣ်မးနီၤ TNLA နုာ်လီၤသ့န့ၢ်ဝဲဖဲတနံၤညါအံၤဒီးနီၤ, ထံၣ်န့ၢ်ဝဲဒုၣ်ဒါသုးမီၤစိရိၤအသံကၠိၣ်အဂၤ 10 နီၤ, ဒီးတၢ်စုကဝဲၤအါဂီၢ်န့ၣ် သ့န့ၢ်ဝဲန့ၣ်လီၤနီၤ. ခီဖျိရှုခင်းသာန့ၣ် အဝဲဒၣ်တၢ်လီၢ်တတီၤန့ၣ် အကအိၣ်ဝဲဒၣ်တၢ်ရှုခင်းသာဖီကျိးမတၤမးနီၤ, ဖီကျိးပှၤလဲၤကွၢ်ကၠိတၢ်ဂီၤ ပှၤဒိတၢ်ဂီၤအလီၢ်န့ၣ်နီၤ, ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ကဝဲရှုခင်းသာနီၤ. ဖဲတနံၤညါအံၤ လါယူၤ 29 သီနီၤ ဖဲနီၣ်ဆိဝ့ၢ်နီၤ, ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ ခမရ ခီၣ်ချ့သုးရ့ၣ် 616 သုးကလၢၤန့ၣ်နီၤ, ဖဲတဂီၤညါ 4 နၣ်ရံၣ်မံးနံးဆၢကတီၢ်န့ၣ် TNLA သ့ၣ်တဖၣ် လဲၤထီၣ်ဒုးဝဲဒၣ်ဒီး တၢ်ဒုးကဲထီၣ်ဝဲဒၣ်ဝံၤနီၤ, လၢဂီၤခီ 7 နၣ်ရံၣ်နာ်က့ ဖဲနီၣ်ဆိကီၢ်ဆၣ်ဖဲရှုခင်းသာ ဒုၣ်ဒါသုးမီၤစိရိၤအသုးကလၢၤဖဲ 146 အသုးကလၢၤဖဲတၢ်ထီၣ်သ့န့ၢ်ဝဲဒၣ်နီၤ, တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအကၠိၣ်န့ၣ်အဂၤ 10 နီၤ, တၢ်စုကဝဲၤန့ၣ် အါဂီၢ်ဘၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးလၢမူမ့ၢ်ကီၢ်ဆၣ်တပၤနာ်က့န့ၣ် ဖဲရွှေဆာလံသဝီနီၤ တအီသုးမုၢ်ဒိၣ်သ့ၣ်တဖၣ်ဒီးဒုၣ်ဒါသုးမီၤစိရိၤန့ၣ် ဖဲတဂီၤညါ 5 နၣ်ရံၣ်မံးနံး 20 ဆၢကတီၢ်နာ်က့န့ၣ်နီၤ တၢ်ဒုးစဲးကဲထီၣ်ဝဲဒၣ်အိၣ်ဝဲဒၣ်ဒီးနီၤ, တကးဒံးဘၣ်လၢမူမ့ၢ်ကီၢ်ဆၣ်လၢလွယ်ဝင်း ကစၢၢ်ဒီခိၣ်မ့ၢ်ဝဲဒၣ်လၢ စကခ 21 ခလရ 223 အသုးကလၢၤ ဖဲတဂီၤညါအံၤနီၤ TNLA သ့ၣ်တဖၣ်န့ၣ် လဲၤနုာ်လီၤထီၣ်ဒုးဝဲန့ၣ် တၢ်ဒုးကဲထီၣ်ဝဲသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ် ဖဲတဂီၤညါ 7 နၣ်ရံၣ် 25 မံးနံး ဆၢကတီၢ်ဖဲမိၢ်မ့ၢ်ကီၢ်ဆၣ် လဲၤကၠံ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ်နီၤ မ့ၢ်ဝဲဒၣ်လၢ စကခ 21 အဝဲဒၣ်ခီၣ်ချ့သုးရ့ၣ် 346 နီၤ အသုးကလၢၤတၢ်လီၢ်တတီၤ ထံၣ်အဲၣ်န့ၣ်သ့ၣ်တဖၣ်နာ်က့န့ၣ် ထီၣ်ဒုးဝဲဒၣ်တၢ်ဒုးကဲထီၣ်ဝဲဒၣ်အိၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဒီးလၢအပူၤကွံာ်လါယူၤ 28 သီဖဲမဟါတနံၤမ့ၢ်နီၤ မုၢ်ဟါလီၤ 7 နၣ်ရံၣ် 45 မံးနံး ဆၢကတီၢ်ဖဲ ကၠီၣ်မဲဝ့ၢ် အ့ကၠ့ယၤ ကဝီၤ အ့ကၠ့တီၤယၤ လၢအ့ကၠ့ကစၢၢ်နီၤ တကပၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤဝဲဒၣ် အဝဲဒၣ်မ့ၣ်ပိၢ် 500 မ့ၣ်ပိၢ်န့ၣ်တဖျၢၣ်နီၤ. ဒီးလၢမုၢ်နၤခီ 2 နၣ်ရံၣ် 45 မံးနံး ဆၢကတီၢ်န့ၣ် ဖဲကၠီၣ်မဲကီၢ်ဆၣ် တီၣ်ဆၣ်သဝီကိးပူၤနာ်က့န့ၣ် ဒုၣ်ဒါသုးမီၤစိရိၤအ jet fighter ဟဲတၢၤလီၤမ့ၣ်ပိၢ်သၢဖျၢၣ်ဒီးနီၤ အိၣ်ဝဲဒၣ်န့ၣ်နီၤ. ဒုၣ်ဒါသုးမီၤစိရိၤန့ၣ် အဝဲပာ်ဝဲတၢ်ခးပနီၣ်လၢကမျၢၢ်ထံဖိကီၢ်ဖိ ဒူသဝီပူၤန့ၣ် လၢကဝီၤဒ့ပူၤယါန့ၣ်အဃိန့ၣ်နီၤ ဘၣ်ကမျၢၢ်ထံဖိကီၢ်ဘၣ်ဒိအိၣ်ဝဲတဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်လၢ ထံၣ်အဲၣ်လၢန့ၣ် တနံၤညါသ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤတဖျၢၣ်ဒီးနီၤ မ့ၢ်ဝဲတၢ်ကစီၣ်လၢအမုာ်လဲလဲန့ၣ်လီၤနီၤ. ဒီးလၢ ယကစးတဲဘၣ်ဝဲဒၣ်လၢ လါရှိုးနီၤ, လါရှိုးန့ၣ်မ့ၢ်ဝဲလၢ ကိုးကန့်သုးနီၤ, တဲလါရှိုးမှာ စစ်ကောင်စီနဲ့ MNDAA တိုက်ပွဲဖြစ်နီၤ, ခီဖျိ MNDAA န့ၣ် အဝဲဒၣ် ကိုးကန့်နီၤ, မ့ၢ်လၢ TNLA န့ၣ် တအီပလီၢ်သုးနီၤ, တလါရှိုးနီၤ ဒီးသ့နံၤကျဲတကပၤန့ၣ် ဒုၣ်ဒါသုးမီၤစိရိၤဒီး ကိုးကန့်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲတဂီၤညါအံၤ လါယူၤ 29 သီ မုၢ်ဆါခီနီၤ, တၢ်ဒုးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်လၢလီၢ်ကဝီၤဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. လါရှိုးသ့နံၤကျဲတကပၤန့ၣ် ဖဲနၢ်ဟူသဝီနီၤ, အမုၢ်ထီၣ်တကပၤနီၤ ဖဲနၢ်တိၣ်သဝီ ဒီးကိးမံၤအဘၢၣ်စၢၤန့ၣ်နီၤ, ခီဖျိ 9 မံၤလးတၢအဘၢၣ်စၢၤနီၤ, တၢ်ဘၣ်တိၢ်သဝဲဒၣ်တၢ်ဒုးကဲထီၣ်အိၣ်ဝဲဒၣ်ဒီး ဖဲလါရှိုးဝ့ၢ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ် လၢ အမြောက်ပိုင်းတိုင်းစစ်ဌာနချုပ်နီၤ ရမခ ခီန့ၣ် ခးကၠိဃီကျိဖးဒိၣ်လွံၢ်ဖျၢၣ်နီၤ, ခးဃီၤဝဲလၢ တိမ်ဖြူဒီးစံဆိုင် ဒီးကိးမံၤတကပၤန့ၣ်နီၤ, လီၢ်ကဝီၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ခဲခဲအံၤန့ၣ် ရဲစခန်းနီၤ, ရဲစခန်းဒီးအဝဲဒၣ် တိုက်တန်းနီၤ, ခီဖျိ ရဲစခန်းဒီး တၢးသ့ၣ်တဖၣ်မ့ၢ်နီၤ လၢ ဈေးတနီၤပူၤန့ၣ် ခဲအံၤန့ၣ် ပပံးထီၣ်ဝဲလၢကၠီလံနီၤ, ပှၤကညီန့ၣ်ဃ့ၢ်ထီၣ်လံနီၤ, ဒီးလၢ ဝ့ၢ်ခၢၣ်သး ဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့န့ၣ် အဝဲဟးထီၣ်ဝဲဒီးကါဒီးလဲၤလူၤဝဲစ့ၢ်ကီးယါန့ၣ်နီၤ, အဝဲဒၣ်တနီၤနီၤဃီန့ၣ် ဟံးန့ၢ်ဝဲ အဝဲဒၣ်ဟံးန့ၢ်တၢ်လီၢ်မ့ၢ်နီၤ, ပှၤမ့ၢ်ဟဲနုာ်လီၤခး ပှၤမ့ၢ်ဟဲနုာ်လီၤသ့န့ၣ် ပှၤကခိၣ်ခးကဒုးန့ၣ်, အဝဲဒၣ်ဒ်န့ၣ်အသိးန့ၣ်နီၤ, လၢ 16 မံၤလးတၢးတကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ခးကၠိဃီဝဲကျိဖးဒိၣ်အိၣ်ဝဲအါဂီၢ်န့ၣ် ပှၤအိၣ်ဝဲဖဲ လါရှိုးဝ့ၢ်ကဝီၤဒ့ခံ တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လါရှိုးန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢအသုးကလၢၤဖးဒိၣ်နီၤ, စစ်ဌာနချုပ်နီၤ, အရှေ့ပိုင်းတိုင်းစစ်ဌာနချုပ်အိၣ်ဆီလီၤသးအဃိန့ၣ် ခဲအံၤန့ၣ် နာ်က့န့ၣ် ဆီလီၤသးဒီးခံဂၤပှၤန့ၣ် အပှၤသုးနီၣ်ဂံၢ်လၢအပူၤကွံာ်န့ၣ် ဆှၢထီၣ်ဘၣ်ဝဲန့ၣ် ပကိးလၢကထိလၢကထိဘျဲၣ်နီၤ, အိၣ်ဝဲဒၣ်အါဂီၢ်န့ၣ်လီၤနီၤ. ဒီးတကးဒံးဘၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်ဒီးအ drone သုးကရၢက့နီၤ, drone တၢ်နီၤ, ခဲအံၤန့ၣ် ဖဲလါရှိုးဝ့ၢ်တခီန့ၣ် ခဲအံၤန့ၣ် မ့ၣ်အူသ့ၣ်တဖၣ်လီၤပံၣ်လၢကၠီလံနီၤ, ဒုၣ်ဒါသုးမီၤစိရိၤဖၠးတဲဝဲကၠီလံ, ဒီးတၢ်မ့ၣ်အူတအိၣ်လၢၤယဘၣ်နီၤ, တထံၣ်အဝဲဒၣ်န့ၣ် လီၢ်ကဝီၤဖဲလါရှိုးဝ့ၢ်ပူၤနာ်က့န့ၣ် တၢ်အီၣ်တၢ်အီဃံးဒိၣ်မးနီၤ, ဟုဘ့ၣ်ဟုသးဂ့ၤ သိဂ့ၤသိဂ့ၤချါဂ့ၤ အပှ့ၤထီၣ်နီၤ, ကန့ၣ်အဃိန့ၣ် မ့မ့ၢ်လၢ ပှၤလၢမၤစၢၤတၢ်ကရူၢ်ကရၢ ပရဟံၣ်တၢ်မးနီၤ, ကါသ့ၣ်တဖၣ်န့ၣ် ခဲအံၤန့ၣ် အိၣ်ကတဲာ်ကတီၤသးလၢ ကဟံးန့ၢ်ပှၤဆူးပှၤဆါနၤအံၤနီၤ, ပှၤဘၣ်ဒိဘၣ်ထံးယအိၣ်အဃိန့ၣ် အဝဲခဲအံၤအိၣ်ကတဲာ်ကတီၤသးအိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ယိၤဒိၣ်ကလံၤစိးလၢ ယိၤဒိၣ်ကလံၤစိးကျဲလၢအဝဲဒၣ် ပြည်ထောင်စုကုန်သွယ်ရေးလမ်းမကြီး မး ကျဲမုၢ်ဖးဒိၣ်အခိၣ်န့ၣ်နီၤ, အဝဲန့ၣ် အအိၣ်ဆီလီၤသးဖဲန့ၣ်အဃိဒီး မ့ၢ်ဝဲလၢ ရမခ နီၤ, အရှေ့မြောက်တိုင်းစစ်ဌာနချုပ်န့ၣ် အရှေ့မြောက်တိုင်းစစ်ဌာန ရမခ နီၤ, အသုးကလၢၤန့ၣ် အိၣ်ဝဲဖဲလါရှိုးဒီး မ့ၢ်ဝဲဒၣ်လၢ တပ်မ 99 နီၤ, အိၣ်ဆီလီၤအသးဖဲ ဒီးလၢမုၢ်စဲၤနာ်က့န့ၣ် ဒုၣ်ဒါသုးမီၤစိရိၤ လၢမုၢ်စဲၤတကပၤန့ၣ် ဒုၣ်ဒါသုးမီၤစိရိၤ အဝဲဆီလီၤပာ်အသုးသ့ၣ်လၢ ခးစ့ၢ်မးနီၤ, ပှၤမ့ၢ်ဟဲဒုးအီၤန့ၣ် ကဒုးဆၢပှၤကန့ၣ်အဃိန့ၣ် အိၣ်ဝဲဒၣ်ဒီး drone သုးကရၢ အိၣ်ဝဲနီၣ်ဂံၢ်နီၣ်ဒွးအိၣ်လၢပှၤလၢကထိနီၤ, တၢ်လၢခံတီၤမး လါရှိုးဒီးဝဲဒၣ်မုၢ်စဲၤခံတီၤန့ၣ် နီၣ်ဂံၢ်နီၣ်ဒွးအိၣ်လၢကထိကထိ လၢကထိလၢကထိမးနီၤ, တကထိဘျဲၣ်မးနီၤ, ပာ်ဖျါဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ပှၤကထီၣ်သ့အသိးတဲန့ၣ် လါရှိုးန့ၣ်ထီၣ်လံနီၤ, မဟါဖဲ ပြင်ဦးလွင် ဂီၤထံးန့ၣ် ပှၤထီၣ်ခးလံမး ဒီးပြင်ဦးလွင် လၢပြင်ဦးလွင် ဂီၤထံးတတုၤဂီၤဒံးဘၣ်, နလၢပြင်ဦးလွင် အကဝီၤလံမးနီၤ, လၢဟီၣ်ကဝီၤပူၤလံ, ဒီးတနံၤညါအံၤလီၤမၢ်ကွံာ်နီၤ ခဲအံၤန့ၣ် ပှၤစးထီၣ်ဒီးယါဒီးလၢလါရှိုးဘၣ်နီၤ, အဘၣ်ဒီး TNLA ဃီန့ၣ် အဝဲဒၣ် ပံးဃာ်န့ၢ်ဝဲကျဲဖဲန့ၣ်မး ဖဲကၠီၣ်မဲဒီးဝဲဒၣ် နီၣ်ဆိနီၤ, ကၠီၣ်မဲနီၣ်ဆိ ပံးထံဃာ်ကျဲမ့ၢ်န့ၢ်လီၤန့ၣ် ဒုၣ်ဒါသုးမီၤစိရိၤအသုးခိၣ်န့ၣ် ဟဲလူၤတန့ၢ်ဘၣ်, လၢလါၡိဘၣ်န့ၣ် NLD န့ၣ် ကနုာ်လီၤခးဖဲန့ၣ်နီၤ, ဒီးလၢလွံၢ်န့ၣ် ပခးမ့ၢ်ဘၣ်ကီလံမး ကနုာ်လီၤခးဒီးဝဲလၢ ပြင်ဦးလွင် မး ပြင်ဦးလွင် ဒီး မါတလ့မးနီၤ, ဒီးလၢ အဝဲဒၣ် မိုးကုတ် နာ်က့န့ၣ် TNLA ဒီးဝဲဒၣ် မါတလ့သုးမ့ၢ်အိၣ်န့ၣ်နီၤ, PDF နီၤ, NDY, မါတလ့အသုးဖဲန့ၣ်သ့ၣ်တဖၣ်နီၤ ပာ်ဖှိၣ်မၤသကိးန့ၣ် ကနုာ်လီၤခးဖဲန့ၣ်နီၤ, တၢ်လၢ မိုးကုတ် ဃီန့ၣ် အိၣ်ဝဲလိၤလိာ်သးလၢလါၡိယဲနီၤ, မိုးကုတ် န့ၣ် အိၣ်ဝဲလၢ ထးခီတဂ့ၤ ပှၤလၢဟီၣ်ခိၣ်ဃီနီၤ, မ့မ့ၢ် ကၠီၣ်မဲဒီးဝဲဒၣ်နီၣ်ဆိန့ၣ် လီၤတၢ်ဖီလာ်တကဲး, ဒီးလီၤလၢတၢ်ဖီလာ်တကတၢၢ်န့ၣ် အိၣ်ဝဲဒၣ် ပြင်ဦးလွင် မးနီၤ, လီၤဆူတၢ်ဖီလာ်ဒီးကမ့ၢ်ဝဲလၢ မါတလ့ န့ၣ်, မ့မ့ၢ်လၢ သီဗီ မိုးကုတ် ဒီးဝဲဒၣ်လါၡိန့ၣ် အအိၣ်ဝဲလိၤလိာ်သးနီၤ, လါၡိအိၣ်လၢမုၢ်ထီၣ်တပၤ, အဝဲဒၣ် မိုးကုတ် န့ၣ် အိၣ်လၢမုၢ်နုာ်တပၤ, တၢ်ပၢၢ်ဆၢန့ၣ် အိၣ်ဝဲလၢပတဲမ့ၢ် ကၠီၣ်မဲနီၣ်ဆိသ့ၣ်န့ၣ်, တၢ်မၤအိၣ်လီၤလၢတၢ်ဖီလာ်နီၤ တမ့ၢ်အိၣ်လိၤလိာ်သးမး မ့ၢ်ကီလီၢ်ခိၣ်ဂီၤနီၤ, အိၣ်လီၤယါန့ၣ် မ့ၢ်ကီၢ်ခိၣ်ဂီၤန့ၣ် အိၣ်လိၤထဲန့ၣ် ကစၢ်လၢသးဖးယံာ်ဒံးနီၤ, အဝဲန့ၣ် တၢ်လီၤယဲၢ်တီၤမးနီၤ, တၢ်လီၤယဲၢ်တီၤ ဃုတီၤလံန့ၣ်ခဲနီၤ, ဃုတီၤပာ်ဒီးလါၡိလံန့ၣ် ဃုတီၤ, ဃုတီၤ, တၢ်လီၢ်ဃုတီၤမ့ၢ်ဝဲလၢ NLD န့ၣ် ကိးကးသုးသ့ၣ်တဖၣ် ကထီၣ်ရှဲလဲၣ်မၤပျီဝဲဒၣ်န့ၣ်လီၤနီၤ, လၢန့ၣ်ပှၤဒီး ပှၤဟူးထီၣ်ဂဲၤထီၣ်ထဲပှၤယါထံၣ်ဃီန့ၣ် 4 သီတီၢ်ပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤစခါအသုးကလၢၤအဒိၣ်ဆံးခဲလၢာ်အိၣ်ဝဲ အသၢလၢ 30 လံနီၤ, ဒီးတၢ်စုကဝဲၤန့ၣ်သုပာ်ဖျါမးန့ၣ် သ့န့ၢ်ဝဲဒၣ်ခိၣ် 500 ဘျဲၣ်လံနီၤ, ကျိခိၣ် 500 ဘျဲၣ်န့ၣ် ဒ်သိးမဟါ ယတိၢ်နီၣ်ဘၣ်ဒံးမးနီၤ, rifle န့ၣ် 103 ခိၣ်နီၤ, ဒီးအါကတၢၢ်လၢဝဲဒၣ် ခါဘဲနီၤ, တဲဝဲခါဘဲန့ၣ် အိၣ်ဝဲ 154 ခိၣ်ညါ, 164 ခိၣ်ဘၣ်, 156 ခိၣ်ဘၣ်နီၣ်လီၤနီၤ, အါန့ၢ်မ့ၢ်လၢ rifle မးနီၤ, တဘျီန့ၣ် ယကွၢ်လၢတၢ်ကစီၣ်ပှၤပဲာ်ထံနီၤဖးန့ၣ် ဘၣ်ဒၣ်လဲာ် ကျိလၢခါဘဲန့ၣ် အနီၢ်နီၢ်န့ၣ် အမ့ၢ်မးနီၤ, တဲဝဲတၢ်လၢကျိခါဘဲန့ၣ် တမ့ၢ်လၢသုးဖိယိယိဖီၣ်ဘၣ်နီၤ ကျိကျါန့ၣ်, သုးန့ၣ် သရၣ်ခံပျ့ အပတီၢ်ဖုၣ်ကတၢၢ်န့ၣ် သရၣ်ခံပျ့ဒီးသၢပျ့လီၤ, သရၣ်တပျ့မးတဟ့ၣ်ခးဘၣ်နီၤ, ပှၤတဟ့ၣ်ဖီၣ်ဘၣ်နီၤ, အကဖီၣ်ဝဲလၢနတဲလၢ အဝဲဒၣ် NA1 N2 ကျါန့ၣ်မး, မ့မ့ၢ်လၢခါဘဲန့ၣ် ကမ့ၢ်လၢသရၣ်သ့ၣ်န့ၣ်မး ဖီၣ်ဝဲမးနီၤ, ကန့ၣ်အသိးန့ၣ် ကျိန့ၣ် အဝဲဒၣ် ခါဘဲန့ၣ် အခိၣ် 150 ဘျဲၣ်န့ၣ် ဘၣ်သ့ၣ်ညါလီၢ်ကဝီၤဖဲန့ၣ် အပူၤတ့ၢ်တၢ်ဒံးကဲထီၣ်န့ၣ် သုးသရၣ်မီၤစိရိၤမ့ၢ်အီၤလၢ အဝဲဒၣ်အသုး သရၣ်ခံပျ့သၢပျ့န့ၣ် သံဝဲဒၣ်အဂၤ 100 ဘျဲၣ်နီၤ, ကန့ၣ်အဃိန့ၣ် တၢ်လၢတၢ်ဒုးန့ၣ် ပှၤတဲဝဲဒၣ် ပှၤပဲာ်ထံနီၤဖးနီၤ, တၢ်ဒုးပူၤန့ၣ် ပှၤဒုးဒၣ်ပှၤဖျဲးကတၢၢ်န့ၣ် မ့ၢ်သရၣ်သ့ၣ်တဖၣ်န့ၣ်နီၤ, ခီဖျိပှၤဟ့ၣ်တၢ်ကလုၢ်န့ၣ် အဝဲသ့ၣ်မၤဆၢဝဲတဲာ်တဲာ်မးနီၤ, ကန့ၣ်အဃိန့ၣ် အဝဲသ့ၣ်န့ၣ် ဘၣ်လဲၤတၢ်မဲာ်ညါမး သရၣ်ခံပျ့သရၣ်သၢပျ့န့ၣ် တၢ်ဒုးမ့ၢ်လၢဘၣ်ဖျဲးဒၣ်ဘၣ်ထီၣ်တၢ်မဲာ်ညါန့ၣ် သံဝဲအါမးနီၤ, ကန့ၣ်အဃိန့ၣ် အသုးလၢ အဒုးတၢ်သ့န့ၣ် ဘၣ်တဲဒၣ်တလၢန့ၣ် သံကၠီလံမးနီၤ, ပှၤ 100 ဘျဲၣ်န့ၣ် ကဆိကမိၣ်ဝဲ, တၢ်သရၣ်တဂၤန့ၣ် ထဲညါပျဲၢ်တဂၤ 10 10 ဘျဲၣ်က့ဒီး အဝဲခီဖျိ 10 10 ဘျဲၣ်ဒီး ပှၤ 100 ဘျဲၣ်န့ၣ် ပှၤ 1000 ဘျဲၣ်ညါန့ၣ် ထဲပှၤန့ၣ်ထဲနီၤ, ပှၤ 1000 ဘျဲၣ်န့ၣ် အသရၣ်တကျါန့ၣ် သံလဲၣ်န့ၣ် အိၣ်ဒၣ်လၢပှၤအပျဲၢ်သ့ၣ်တဖၣ်န့ၣ် မ့ၢ်တဲန့ၣ် ဒုးတၢ်န့ၣ်သ့ဘၣ် တဖျဲးတၢ်ဒုးထဲဒ်သိးလၢအသရၣ်လီၤမး အသရၣ်လၢန့ၣ်သံဝဲနီၤ ပှၤပဲာ်ထံနီၤဖးတဲဝဲန့ၣ် ယကနၣ်ဘံးမ့ၢ်နီၤ, တၢ်လၢခါဘဲန့ၣ် ပှၤဖီၣ်ဝဲဒၣ်န့ၣ် သရၣ်ခံပျ့သၢပျ့ဘၣ် သရၣ်ခံပျ့မးတဖီၣ်ဒံးဘၣ် နီၢ်နီၢ်န့ၣ် သရၣ်သၢပျ့နၤကၠီနီၤ, တၢ်လၢခါဘဲန့ၣ် မ့ၢ်လၢခါဘဲန့ၣ်ဒီး အဘျၢမးနီၤ ဒ်သိးလၢ ထူထူယမးနီၤ, တၢ်လၢညါပှၤခးတၢ်န့ၣ် ပှၤခးလၢခါဘဲ မ့ၢ်လၢခါဘဲ ပှၤခးလၢထူထူလီၤမးနီၤ, နခးလၢ တၢ်လၢခါဘျီန့ၣ် sniper ဖီၣ်ထီၣ်မးနီၤ ဒ်သိး AK sniper ဒီးအိၣ်ဝဲဒၣ် ကျိဒ်လဲၣ် sniper န့ၣ် ပှၤဆဲးဖိဒ်သိးလၢထူထူန့ၣ် အိၣ်အါဃိန့ၣ် ပှၤသူက့ၤလဲၣ်န့ၣ်မး, လၢညါကၠိခါန့ၣ် ပှၤခးဝဲခါဘဲလီၤနီၤ, ပှၤခးအီၤ ပနၢ်မံၤ ပှၤခးအီၤတၢ်ဟူးတၢ်ဃီမးနီၤ, တၢ်ဟူးဒီးခးထူထူသံ, မ့ၢ်တၢ်ဃီဒီး နခးထူထူ နခးတဘၣ်ဆၢပဲာ်ဝဲတသံဘၣ်နီၤ, အရ့ပှၤသူလၢခါဘဲလဲၣ်လဲၣ်ပသံနီၤ, ကန့ၣ်အဃိန့ၣ် ခါဘဲပတီၢ်န့ၣ် ခဲမးန့ၣ် အဘျၢယါန့ၣ် ပှၤဖီၣ်ကျိသ့ၣ်တဖၣ်န့ၣ် မ့ၢ်လၢ သရၣ်သၢပျ့မးနီၤ, ပှၤပဲာ်ထံနီၤဖးယကနၣ်န့ၣ် အမ့ၢ်နၤဟီ, ကန့ၣ်အဃိသုးဟီၣ်ကဝီၤဖဲန့ၣ်န့ၣ် ပူၤတ့ၢ်ကွံာ်န့ၣ် တၢ်ဒုးကဲထီၣ်ဝဲလၢညါတဝီန့ၣ် သုးသရၣ်လၢ အသရၣ်သၢပျ့သ့ၣ်တဖၣ်န့ၣ် သံတစှၤဘၣ်နီၤ, ကန့ၣ်ပှၤတသ့န့ၢ်ဘၣ်တၢ်စုကဝဲၤန့ၣ် ခါဘဲလဲၣ် ခါဘဲန့ၣ် အါန့ၢ်မ့ၢ်ကျိဂၤမးနီၤ, ဒီး မ့မ့ၢ်လၢ rifle ဃီန့ၣ်ဒီး တၢ်ကျါန့ၣ် ကမ့ၢ်လၢ ပြည်သူ့စစ် ဖီၣ်ဝဲနီၤ, တမ့ၢ်လၢဝဲဒၣ် ပှၤတဲလဲၣ် သုးနီၢ်နီၢ်န့ၣ်တဖီၣ်ဘၣ် အဝဲဒၣ် rifle န့ၣ် မ့ၢ်ဝဲဒၣ်လၢ ပြည်သူ့စစ် လၢ အိၣ်ခိးဒူခိၣ်သဝီကျါန့ၣ် ဘၣ်ဒီး ကျိန့ၣ် ပြည်သူ့စစ် ဘၣ်ဆၣ်န့ၣ် ဟ့ၣ်ဖီၣ်ဘၣ်နီၤ, ကပာ်လၢသုးတၢ်လီၢ်မး ထီၣ်သ့ဘျီဒီး ပှၤန့ၢ်ဝဲကၠီန့ၣ်, ဒီး ပြည်သူ့စစ် တဖၣ်နာ်က့န့ၣ် တဖီၣ်လၢၤဝဲဘၣ် ဘၣ်တဘၣ်ကကဲ ပြည်သူ့စစ် ဘၣ် စံဖျိထီၣ်ကွံာ်လၢကၠီလဲၣ်န့ၣ်ဘၣ်နီၤ, ကန့ၣ်အဃိန့ၣ် ကျိန့ၣ်အိၣ်ဖှိၣ်န့ၣ် ပှၤသ့န့ၢ်ဝဲန့ၣ် ခိၣ် 500 ဘျဲၣ်နီၤ, တဲဝဲကျိသ့ၣ်တဖၣ်န့ၣ် အါတက့ၢ်ကျိန့ၣ် ပှၤဟ့ၣ်လီၤ PDF လီၤမးနီၤ, အဝဲသ့ၣ်န့ၣ် မၤသကိးတၢ် ကန့ၣ်အဃိန့ၣ် PDF ဒီးပှ့ၤတန့ၢ်ဘၣ်အဃိန့ၣ် အါတက့ၢ်လၢပှၤထီၣ်သ့စခါမ့ၢ်န့ၣ်န့ၣ် PDF န့ၣ် ပှၤဟ့ၣ်လီၤနီၤ, လၢညါတဝီပှၤန့ၢ်ကျိဖဲန့ၣ်သ့ၣ်တဖၣ်န့ၣ် ကျိအဂ့ၤအီၤတဂ့ၤဘၣ်, ကမ့ၢ်လၢဂ့ၤန့ၣ် PDF န့ၣ် ဖီၣ်တၢ်စုကဝဲၤန့ၣ် ဂ့ၤန့ၢ်မ့ၢ်လၢအဝဲဒၣ် မ့ၢ်လၢအသုးစံးမးနီၤ, ပတဲအဝဲသ့ၣ်ပပဲာ်ထံနီၤဖးန့ၣ် မ့ၢ်တဂ့ၤဘၣ်န့ၣ် နမၤတၢ်တနၢၤဘၣ်, ကန့ၣ်အဝဲသ့ၣ်အကျိန့ၣ် ကနၣ်ဘၣ်မး အဝဲဒၣ်လၢအသီခါ သီခါဝဲ အပၣ်ကူးတီၤတမံၤလၢဝဲဒၣ် ကၠီၤစိအူသ့ၣ် ကၠီၤမျိုးမင်းသ့ၣ်တဲန့ၣ်, တဲဝဲဒၣ် ပြည်သူ့စစ် ပှၤထီၣ်တၢ်မၤလိန့ၣ် အိၣ်မးနီၤ, ပဖျိထီၣ်တၢ်သုးတၢ်မၤလိအိၣ် ဘၣ်ဆၣ်နာ်က့န့ၣ် အတၢ်စုကဝဲၤတအိၣ်ဘၣ် နဟ့ၣ်လီၤတၢ်စုကဝဲၤ ကနၣ်ခိၣ်န့ၣ်ဒၣ် နအိၣ်လီၤလၢနမံၤ နအိၣ်လၢနဒၢးပူၤ နအိၣ်လဲၤအိၣ်ခိးတၢ် ကၠိခီလၢဝဲဒၣ်နီၣ်လဲၣ်ဒၣ် ပှၤဟဲခးနၤဒၣ် နဘၣ်သံဝဲန့ၣ် အဝဲတဲန့ၣ်, ဘၣ်ဒီးကမ့ၢ်မ့ၢ်တမ့ၢ်ဒီးတဲဘၣ် အဝဲသ့ၣ်န့ၣ် ဘီမးမးနီၤ, ပှၤအိၣ်လၢမီၤစိရိၤဘၣ်ဒီး အဝဲဒၣ်အါပ့အါမၠါဝဲဒၣ်မီၤစိရိၤဒီး ကနၣ်ခိၣ်န့ၣ် အတၢ်န့ၣ် အတနာ်ဝဲလၢခဲလၢာ်တလၢာ်လၢၤဘၣ်န့ၣ်, ပြည်သူ့စစ် သ့ၣ်တဖၣ်န့ၣ် အဝဲန့ၣ်တဟ့ၣ်ဖီၣ်အကျိလၢၤဘၣ်, ကနၣ်အိၣ်လၢစခါပူၤဒီး ပှၤလဲၤထီၣ်ဒုးသ့စခါန့ၣ် ပန့ၢ်ဒၣ်လဲာ်နီၤ, ကိညါဖးဒိၣ်နီၤ, ဒီး ရဲၣ်ဖဲၣ်ဘၣ်ဆၣ်နာ်က့န့ၣ် တၢ်တအိၣ်လီၤန့ၣ် နသူကီၢ်နံၤခဲလၢာ်နီၤ, ပှၤလၢညါပှၤဒုးယီၣ်ဒီး ပှၤသူလၢ ရဲၣ်ဖဲၣ်လီၤမးနီၤ, ဆိကမိၣ်ဆံးတန့ၢ်ဘၣ် ရဲၣ်ဖဲၣ်န့ၣ် sniper မး, တၢ်ကိးဝဲ ရဲၣ်ဖဲၣ်ဒီးနီၤ sniper တၢ်န့ၣ် ခးတထံၣ်တဂၤလဲၣ်, နဆၣ်အိၣ်ယဲၢ်ဖျၢၣ်နခးယဲၢ်ဂၤ, လၢညါကၠိဂၤနီၤ ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.